Okay, ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ, ဒီးတနံၤညါတၢ်ကစီၣ်ဒုးပှၤအါဂၤဒီးကနၢ်ဟူဘၣ်ကသ့ၣ်ညါဘၣ်လံမ့ၢ်နီၤ. မၤကပပာ်ဖျါဘၣ်ဃးဝဲဒၣ်လၢ KNA ဘၣ်ဃး KNA ဒီးသုးမီၤစိရိၤ အဘၣ်ဂီၢ်ဖီဒ့နီၤ, တနံၤညါအံၤဒ်န့ၣ် တၢ်ကစီၣ်ဟးထီၣ်ကဒါက့ၤအသီတခါနီၤ, ပသ့ၣ်ညါဘၣ်ဝဲဒၣ်လၢမၠၣ်ဝံၤဒံးအဝ့ၢ်ပူၤ ရၤမတံဝ့ၢ်ပူၤန့ၣ် သုးမီၤစိရိၤနီၣ်ဟးထီၣ်က့ၤ KNA သ့ၣ်တဖၣ်ခဲလၢာ်လံနီၤ. ဘၣ်ဒီးပယီၤကနၣ်တလိၤညါဘၣ် ဒီးပယီၤဆ့ဆီပယၤမ့ၢ်နီၤ, ပယီၤနီၣ်ဟးထီၣ် ခီပညီဘၣ်ဃးလၢ BGF လၢအကဲထီၣ်က့ၤ KNA သ့ၣ်တဖၣ်န့ၣ် လ့ၤတက့ၤတဘၣ်အိၣ်လၢ မၠၣ်ဝံၤဒံးဝ့ၢ်ပူၤလၢၤဘၣ်, ရၤမတံဝ့ၢ်ပူၤလၢၤဘၣ်, ကဘၣ်ဟးထီၣ်က့ၤ စးထီၣ်ဝဲဒၣ်ဖဲလါ January 25 သီအလီၢ်ခံကတၢၢ်န့ၣ် တၢ်ဟ့ၣ်ပလီၢ်ဝဲဒၣ်ဒ်န့ၣ်န့ၣ်လီၤ. တၢ်ဂ့ၢ်တခါ ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ပသ့ၣ်ညါဝဲဒၣ်လၢအဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကီးတရံးကီၢ်ဆၣ်ကြုၢ်တု ဝ့ၢ်အကပၤ ပသ့ၣ်ညါဝဲဒၣ်လၢသုးက့ 6 ဒီးသုးက့ 7 အဆၢတၢ်လီၢ်တတီၤ လၢအဝဲအိၣ်ဝဲဒၣ်လၢပကတဲလၢအဝဲဒၣ်ကၠိဒိ မၠၣ်ပတဲာ်ဒီးနဘူမ့ၢ်နီၤ, ကြုၢ်တုမၠၣ်ပတဲာ်ဒီး အဝဲသန့ဆါကျဲစၢၢ်ဃီၤအသးဖဲန့ၣ် တၢ်လူၢ်လၢပသ့ၣ်ညါဝဲဒၣ် တၢ်ကိးဝဲဒၣ်လၢ ကၠိဘ့တီၤ, ကၠိဘ့တီၤဒီးကိးစ့ၢ်ကီးလၢ ပျၢ်ကသံၣ်ဟး, ပျၢ်ကသံၣ်ဟးစတံကိ ဃိၣ်လူၢ်န့ၣ် သုးမီၤစိရိၤထီၣ်မၤန့ၢ်ဝဲဒၣ်လံ တၢ်ဂ့ၢ်တၢ်ကျိၤတခါမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတတီၢ်န့ၣ် ပကတဲသကိးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ် sorry အဝဲသၢခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ပသ့ၣ်ညါဝဲဒၣ်လၢအဝဲဒၣ် KNU ကနၢဒိစဲးဖိကီၢ်သူလ့ၤတၢ်ပၢ အဝဲဒၣ်လၢဒူသထူၣ်ကီၢ်ရ့ၣ်အပူၤမ့ၢ်နီၤ, တၢ်မၤဝဲဒၣ်ဃိးဝီတဝီ ကီၢ်ဆၣ် လၢပသ့ၣ်ညါကီၢ်ဆၣ်ပတီၢ်လၢမ့ၢ်ဝဲဒၣ် Congress အဝဲဝံၤဝဲဒၣ်တၢ်ဂ့ၢ်တၢ်ကျိၤဒ်န့ၣ်မ့ၢ်နီၤ, တခါစ့ၢ်ကီး ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် သုးမီၤစိရိၤနီၣ်ဟးထီၣ်က့ၤ KNA မ့ၢ်နီၤ, တမ့ၢ် BGF ဘၣ် လၢအကဲထီၣ် KNA လၢမၠၣ်ဝံၤဒံးဝ့ၢ်ပူၤဒီး သုးမီၤစိရိၤဟ့ၣ်လီၤတၢ်ကလုၢ်လၢ BGF DKBA PC လၢအိၣ်တ့ၢ်သၢဖုန့ၣ် အဝဲကဘၣ်ဟံးသကိးဝဲရၤမတံဝ့ၢ်တၢ်ဘံၣ်တၢ်ဘၢန့ၣ်လီၤ. အဝဲန့ၣ်တၢ်ဂ့ၢ်တခါ ခီပညီန့ၣ် အဝဲ BGF ဒီး KNA န့ၣ် သုးမီၤစိရိၤဒီၣ်ဝဲအဆၢထးလံခဲမ့ၢ်နီၤ. အဃိန့ၣ် လၢတၢ်ဂ့ၢ်ဝဲကဲထီၣ်သးဒ်လဲၣ်ဒ်လဲၣ်န့ၣ် KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကီးတရံးကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ လၢအမ့ၢ်ဝဲကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ လၢအမ့ၢ်ဝဲဒၣ်ရၤမတံအဝ့ၢ်မ့ၢ်နီၤ အပူၤ ဘၣ်ဃးဒီးသုးမီၤစိရိၤစုတီၤအဖီလာ် BGF လၢအထုးဖးကွံာ်အသး ကဲထီၣ်ကဒါက့ၤ KNA တဖၣ် သုးမီၤစိရိၤနီၣ်ဟးထီၣ်က့ၤအဝဲသ့ၣ် လၢရၤမတံဝ့ၢ်ပူၤ ဒီးဘၣ်ဃးဒီးကညီဖီၣ်စုကဝဲၤလၢအအိၣ်တ့ၢ်သၢဖုဒ်အမ့ၢ် BGF DKBA PC တဖၣ်န့ၣ် သုးမီၤစိရိၤဟ့ၣ်လီၤအဝဲသ့ၣ်တၢ်ကလုၢ်လွံၢ်ထံၣ်န့ၣ်လီၤ. တၢ်ဂ့ၢ်အံၤ ဆၢကတီၢ်ဖဲလါ January 19 သီ 2026 အနံၤအခါ DKBA PC BGF KNA ခိၣ်နၢ်တဖၣ်ထံၣ်လိာ်အသးအိၣ်ဖှိၣ်သကိးဒီးသုးမီၤစိရိၤ သုးတြိၤ 22 အခိၣ်ဖဲ မၠၣ်ဝတံၤဝ့ၢ် တၢ်ရ့လိာ်မုာ်လိာ်ဝဲၤဒၢးန့ၣ်လီၤ. ဝံၤသုးမီၤစိရိၤဟ့ၣ်လီၤဝဲတၢ်ကလုၢ်လၢ BGF DKBA PC KNA တဖၣ်ကဘၣ်မၤထွဲဝဲဒၣ်န့ၣ်လီၤ. တၢ်ဟ့ၣ်လီၤဝဲတၢ်ကလုၢ်ဟီဒုန့ၣ် တဲဝဲဒၣ်မ့ၢ်နီၤ, လါ January 25 သီ အလီၢ်ခံကတၢၢ်န့ၣ် KNA တဖၣ်န့ၣ် ကဘၣ်ဟးထီၣ်က့ၤလၢမၠၣ်ဝတံၤဝ့ၢ်ပူၤခဲလၢာ် အိၣ်ဖဲန့ၣ်တသ့နီတဂၤလၢၤဘၣ်န့ၣ်လီၤ. သုးမီၤစိရိၤတၢ်ဟ့ၣ်လီၤတၢ်ကလုၢ်အဖီခိၣ် မၠၣ်ဝတံၤဝ့ၢ်ပူၤ DKBA မ့မ့ၢ် DKBA BGF PC တဖၣ်န့ၣ် အသုးလၢအအိၣ်တ့ၢ်လၢဝ့ၢ်ပူၤအံၤ ကဘၣ်ဟ့ၣ်ထီၣ်ဝဲအမံၤအစရီတဂၤစုာ်စုာ်ဆူ သုးမီၤစိရိၤအအိၣ်န့ၣ်လီၤ. တၢ်ဆၢကတီၢ်အစဲးခံကတၢၢ်န့ၣ် ကမ့ၢ်ဝဲဒၣ်ဖဲ လါ January 24 သီ 2026 န့ၣ်လီၤ. 25 သီဒီး KNA ဒုးဝဲနီၣ်လံ, မ့မ့ၢ်လၢမီၢ်သိးဖှဲး BGF ဒီး DKBA အကျိုးပြုတ PC အီၤဒုန့ၣ် 24 သီန့ၣ် အဝဲသ့ၣ်သုးဖိမံၤစရီန့ၣ် ကဘၣ်ဟ့ၣ်ထီၣ်ဝဲဆူသုးမီၤစိရိၤအအိၣ်န့ၣ်လီၤ တဲဒၣ်. လၢမၠၣ်ဝတံၤဝ့ၢ်တၢ်ဘံၣ်တၢ်ဘၢအဂီၢ် DKBA BGF PC အသုးသ့ၣ်တဖၣ်ကဘၣ်ပာ်ဖှိၣ်အသးဒီး သုးမီၤစိရိၤဝံၤ ဟံးသကိးတၢ်ဘံၣ်တၢ်ဘၢန့ၣ်လီၤ တဲဝဲဒၣ်. တၢ်ဂ့ၢ်အံၤအဖီခိၣ် DKBA ပှၤကတိၤတၢ်ပၢသုးခိၣ်စီၤဖါဘျဲၣ် တၢ်ဂၤမ့ၢ်နီၤ, ဆိကမိၣ်အမံၤစီၤဖါဘျဲၣ် ကိးမ့ၢ်ကမၣ်ဒီး sorry မ့ၢ် စီၤဖါဘျဲၣ်စံးဝဲဒၣ် မ့ၢ်ဝဲလီၤ တဲဝဲဒၣ် သုးမီၤစိရိၤဖဲတၢ်မၤတၢ်ထံၣ်လိာ်တဲသကိးတၢ်အခါန့ၣ် ဟ့ၣ်လီၤဝဲတၢ်ကလုၢ် လၢဘၣ်ဃးဒီးဝ့ၢ်ပူၤပှၤကမျၢၢ်တဖၣ် တၢ်ဘံၣ်တၢ်ဘၢအဂီၢ်န့ၣ်ပၣ်ဃုာ်ဝဲလီၤ. ဒီးအဝဲစံးဝဲ ပဝဲဒၣ် DKBA တကပၤဒုး လၢပကြၢးကဟုကယာ်ဒုး ပကမၤလီၤ. လၢတကြၢးကဟုကယာ် တကြၢးဟံးတၢ်ဘံၣ်တၢ်ဘၢဘၣ်ဒုး ပတမၤထွဲဘၣ်. မ့မ့ၢ်ထံဖိကီၢ်ဖိ ပှၤကမျၢၢ်တဖၣ်အဂီၢ်ဒုး တၢ်ဘံၣ်တၢ်ဘၢ တၢ်ကဟုကယာ်ဒုး ပမၤသ့ဝဲလီၤ. ဘၣ်ဆၣ် သုးမီၤစိရိၤဟ့ၣ်ထီၣ်ဝဲ သုးမီၤစိရိၤ ဃ့ထီၣ်ဝဲဒၣ်သုးဖိနီၣ်ဂံၢ်စရီဒီး ဘၣ်ဃးဒီးသုးဂ့ၢ်ဝီတကပၤဒုး ပမၤထွဲတသ့ဘၣ်. သုးမီၤစိရိၤနာ်က့ ပာ်လီၤသးလၢအမ့ၢ်သုး, ပဝဲဒၣ် DKBA နာ်က့ ပမ့ၢ်သုးစ့ၢ်ကီးလီၤ. သုးဒီးသုးန့ၣ်အိၣ်ဒီးတဂၤလၢတၢ်ဘျၢစ့ၢ်ကီးလီၤ. တၢ်လၢသုးမီၤစိရိၤနဲၣ်လီၤဝဲတဖၣ် လၢပကမၤထွဲသ့ဒုးပကမၤ, လၢတကြၢးမၤထွဲဒုး ပတမၤဘၣ်အဂ့ၢ်န့ၣ် အဝဲ DKBA ပှၤကတိၤတၢ်ပၢသုးခိၣ်စီၤဖါဘျဲၣ်စံးဝဲဒ်န့ၣ်လီၤ. ခီပညီဒီးတဲဝဲမ့မ့ၢ်လၢထံဖိကီၢ်ဖိတၢ်ဘံၣ်တၢ်ဘၢအဂီၢ်ကမျၢၢ်အဂီၢ်ဒုးမၤသ့လီၤ. ဘၣ်ဃးလၢသုးဂ့ၢ်ဝီတကပၤဒီး အသ့ၣ်တဘၣ်သးမၤထွဲဘၣ်ဒ်န့ၣ်မ့ၢ်နီၤ တဲဝဲဒ်န့ၣ် ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢနီၤ မြဝတီဝ့ၢ်အံၤ ဘၣ်ဃးဒီးသုးမီၤစိရိၤဒီး သုးမီၤစိရိၤဒီးတဲဝဲဒၣ်မ့ၢ်နီၤ ကၠီၣ်တဲၣ်တဖၣ်မၤဝဲဒၣ်ပနံာ်တၢ်ကၤ တၢ်ဟးထီၣ်နုာ်လီၤ ခိသွဲသ့ၣ်တဖၣ်စ့ၢ်ကီး ဘၣ်ဝဲဒၣ်ဖဲကီၢ်ဆၢဝ့ၢ်တဝ့ၢ်အံၤစ့ၢ်ကီးလီၤ. သုးမီၤစိရိၤအံၤ ကမၤဝဲဒၣ်ထဲအဝဲသ့ၣ်နီၢ်ကစၢ်တဒူၣ် ဟူးဂဲၤဝဲထဲအသးန့ၣ် မၤဝဲတသ့တပၢစ့ၢ်ကီးဘၣ်. ခီဖျိရၤမတံအဝ့ၢ်ပူၤအံၤ အိၣ်ဒီးကညီဖီၣ်စုကဝဲၤအါဖုဟူးဂဲၤစ့ၢ်ကီးလၢ တၢ်ပာ်ဖှိၣ်မၤသကိးတၢ်အဖီခိၣ်အဃိန့ၣ်လီၤ. တကပၤတခီ PC ပှၤဘၣ်မူဘၣ်ဒါ ဒီးအမ့ၢ်ဝဲ အဝဲသုးခိၣ်စီၤကၠီၤညိၣ်နီၤ တဲဝဲဒ်အံၤ, ဒီးတဲဝဲဒၣ်နီၤ ဘၣ်ဃးဒီးသုးမီၤစိရိၤတၢ်ပာ်ဖျါတၢ်နဲၣ်လီၤန့ၣ် မ့ၢ်လီၤ. သုးမီၤစိရိၤတကပၤတအဲၣ်ဒိးဝဲလၢ KNA ဘၣ်နီၤ, KNA ကိးစ့ၢ်ကီးဝဲဒၣ်အမံၤလၢ ကၠါဖၠးအသုးတဖၣ်န့ၣ် မီၤစိရိၤတအဲၣ်ဒိးလၢအဝဲသ့ၣ်အိၣ်လၢ မြဝတီအဝ့ၢ်ပူၤလၢၤဘၣ်. အဲၣ်ဒိးလၢထုးကွံာ်အသးလၢ အဝဲဒၣ်ဝ့ၢ်အချၢ က့ၤထီၣ်က့ၤအိၣ်က့ၤလၢအသ့ၣ်တၢ်လီၢ်န့ၣ်လီၤ. တကပၤတခီ KNA ကၠါဖၠးတခီစံးစ့ၢ်ကီးဝဲ ပဟီၣ်ကဝီၤဒီးပကစၢ်ဒုး ပကတြီပကဟုကယာ်လၢအဂ့ၤကတၢၢ်လီၤ. တၢ်ဂ့ၢ်အံၤအဖီခိၣ် သုးမီၤစိရိၤတကပၤကဟူးဂဲၤဝဲထဲအဝဲသ့ၣ်ဟူးဂဲၤဝဲတန့ၢ်အဃိ, သုးမီၤစိရိၤအံၤ သူအီၣ်ကဒါက့ၤဝဲဒၣ် DKBA, PC ဒီး BGF လၢကမၤသကိးဟံးသကိးတၢ်ဘံၣ်တၢ်ဘၢအဂီၢ်န့ၣ်လီၤ. တကပၤတခီ ဆၢကတီၢ်ခဲအံၤ မြဝတီဝ့ၢ်ပူၤ DKBA, PC, BGF တဖၣ် သုးမီၤစိရိၤဆီလီၤန့ၢ်အဝဲသ့ၣ်အလီၢ်အကျဲ ကဘၣ်အိၣ်ဖဲန့ၣ် ကဘၣ်မၤဒ်န့ၣ်န့ၣ် သုးမီၤစိရိၤမၤဒ်န့ၣ်တန့ၢ်စ့ၢ်ကီးဘၣ်. အဝဲသ့ၣ်ဟူးဂဲၤ အိၣ်ယီကျဲၣ်ကျီအသးလၢဝ့ၢ်ပူၤဒီတဝ့ၢ်လီၤ. တကပၤတခီ သုးမီၤစိရိၤဟ့ၣ်လီၤဝဲ တၢ်ကလုၢ်လၢ PC, DKBA, BGF လၢကဘၣ်မၤဝဲဒ်သုးမီၤစိရိၤနဲၣ်လီၤဝဲဒ်အံၤဒ်နုၤအသိးစ့ၢ်ကီး, PC, BGF, DKBA ဖဲမြဝတီပူၤတဖၣ် အကစၢ်ဟူးဂဲၤဒၣ်အကစၢ်ဒၣ်ဝဲ ပာ်ဖှိၣ်အသးဒၣ်အကစၢ်ကျိၤကျါဒၣ်ဝဲ တကနၣ်ဃုာ်စ့ၢ်ကီး သုးမီၤစိရိၤအတၢ်နဲၣ်လီၤဘၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ် သုးမီၤစိရိၤတခီ အဝဲတဲပျံၤတဲဖုးကဒါဝဲဒၣ်တၢ်ဒ်လဲၣ်, တဲဝဲဒၣ် မြဝတီဝ့ၢ် သုးမီၤစိရိၤသုးလၢအအိၣ်ခိးဝ့ၢ်တၢ်ဘံၣ်တၢ်ဘၢအဂီၢ် လၢတၢ်သ့ၣ်ညါဝဲဒၣ် မ့ၢ်ဝဲဒၣ် မြို့စောင့်တပ် မြဝတီမြို့စောင့်တပ် ခလရ 275 ခီၣ်ချ့သုးရ့ၣ် 275 သုးကလၢၤအံၤန့ၣ် သုးမီၤစိရိၤဒိးန့ၢ်ဘၣ်ဝဲတၢ်ကစီၣ်လၢတယံာ်တမီၢ်ဘၣ်န့ၣ် KNLA, KNDO, PDF ကဟဲခးကဒါက့ၤဝဲဒၣ် သုးကလၢၤတဖျၢၣ်အံၤလီၤ. အဝဲသ့ၣ်မ့ၢ်ဟဲထီၣ်န့ၣ် တဲဝဲဒၣ် မြဝတီဝ့ၢ်ပူၤ ဟီၣ်ကဝီၤပူၤတၢ်လီၢ်အါတီၤစ့ၢ်ကီးကနုာ်လီၤဟံးန့ၢ်ကဒါဝဲအဃိ, ဘၣ်ဃးဒီး DKBA, BGF, PC ဒီး KNA သ့ၣ်တဖၣ်န့ၣ် မ့ၢ်လဲၤမၤဘၣ်ထွဲအသးနီၤ, မ့ၢ်မၤစၢၤဘၣ်ဖုး အဝဲဒၣ် KNLA, KNDO ခီပညီန့ၣ် မ့ၢ်မၤစၢၤဘၣ်ဖုးဝဲတၢ်ပၢၢ်ဆၢဒီး တဲဝဲဒၣ် မ့ၢ်တဟံးစၢၤဝဲသုးမီၤစိရိၤတၢ်ဘံၣ်တၢ်ဘၢဘၣ်သၢပျၢၤန့ၣ် ခီပညီ KNLA မ့ၢ်လဲၤယါလီၤ 275 န့ၣ် အဝဲသ့ၣ်မ့ၢ်တမၤစၢၤဘၣ်, အဝဲသ့ၣ်မ့ၢ်လဲၤမၤစၢၤ KNLA အီၤ တဟံးစၢၤသုးမီၤစိရိၤတၢ်ဘံၣ်တၢ်ဘၢဘၣ်အမဲာ်ညါန့ၣ် တဲဝဲဒၣ် မ့ၢ်နီၤ, ဘၣ်ဃးဒီးရၤမတံဝ့ၢ်ဟီၣ်ကဝီၤ ရွှေကုက္ကို တၢ်လီၢ် 18 တီၤန့ၣ် သုးမီၤစိရိၤကဟဲတၢၢ်လီၤဝဲဒီးမ့ၣ်ပိၢ်ဒိၣ်ဒိၣ်မုၢ်မုၢ်န့ၣ် သုးမီၤစိရိၤတဲဘၣ်ဝဲဒၣ် BGF, KNA, BGF, KNA ဒီး DKBA, PC အခိၣ်အနၢ်သ့ၣ်တဖၣ်ဖဲတၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. တၢ်ဂ့ၢ်အံၤ PC ပှၤကတိၤတၢ်ပၢသုးခိၣ်စီၤကၠီၤညိၣ်စံးဝဲဒၣ် သုးမီၤစိရိၤအံၤ အသုးဂံၢ်ဘါလီၤစၢ်သပှၢ်ကတၢၢ်လီၤ. သ့ၣ်ညါလီၤအသးလၢ ကကၢၤဃာ်ဝဲဒၣ် KNLA, KNDO, PDF မ့ၢ်ဟဲထီၣ်ခးကဒီးဝဲသ့ၣ်တန့ၢ်ဘၣ်အဃိန့ၣ် တဲပျံၤတဲဖုးဝဲဒၣ် ဘၣ်ဃးကညီဖီၣ်စုကဝဲၤလၢအထုးဖးအသးဒီး KNU, KNLA သ့ၣ်တဖၣ်ဝံၤ မၤပျံၤမၤဖုးဝဲဒ်အံၤလီၤ တဲဝဲဒၣ်. ဒီးအဝဲတၢ်တဲယာ်စ့ၢ်ကီးဝဲလၢ ပှၤမ့ၢ်ဟဲခးဘၣ်ဖုးအဝဲသ့ၣ် အတၢ်လီၢ်နံၣ်ခူငါတဘျီကဒီးအံၤန့ၣ် အဝဲသ့ၣ်ကဟးတၢၤလီၤတမှံဝဲမ့ၣ်ပိၢ်ဒိၣ်ဒိၣ်မုၢ်မုၢ် အဖီခိၣ်ဒ်အံၤအဃိ လၢမီၤစိရိၤတၢ်ရၤလီၤ တၢ်ကလုၢ်ဒီးတၢ်ကစီၣ်ဃူထီၣ်ဒ်အံၤအဖီခိၣ် ရၤမတံအဝ့ၢ်ပူၤခဲခဲအံၤန့ၣ် တၢ်ဆီတလဲအိၣ်ထီၣ်ကဒါက့ၤဒီး ကမျၢၢ်သ့ၣ်တဖၣ်အိၣ်ဒီးတၢ်ပျံၤတၢ်ဖုးဒိၣ်ဒိၣ်မုၢ်မုၢ်န့ၣ်လီၤ. ဆၢကတီၢ်ခဲအံၤ ဘၣ်ဃးဒီး BGF လၢအပူၤကွံာ်တၢ်သ့ၣ်ညါဝဲသုးခိၣ်မီၤဆံၣ်သူး လၢကဲထီၣ်က့ၤ KNA အံၤန့ၣ် ဒီးသုးမီၤစိရိၤအဘၢၣ်စၢၤ တကပၤဒီးတကပၤနၤ ခီပညီနၤဃ့ထီၣ်တၢ်ခွဲးတၢ်ယာ် ယဃ့တၢ်ခွဲးတၢ်ယာ် တုၤလၢခဲအံၤ သးလီၤပလိာ်တထံၣ်ထံၣ် တသးလီၤပလိာ်တထံၣ်ထံၣ်အိၣ်ထီၣ်အဃိ သုးမီၤစိရိၤစ့ၢ်ကီးနာ်န့ၢ်အဝဲသ့ၣ်တဘူၣ် အဝဲသ့ၣ်စ့ၢ်ကီး သုးမီၤစိရိၤမ့ၢ်မၤတံာ်တာ် ကခီၣ်ဆၢဝဲ တၢ်အိၣ်သးဖျါဒ်န့ၣ်အဖီခိၣ်အဃိ တၢ်ဘံဘူစးဃးဒိၣ်ထီၣ်ကဒီးဝဲဒၣ်န့ၣ်လီၤ. တၢ်လၢတၢ်စိာ်ကတၢၢ်အံၤဘၣ်ဒီး ဒီပုၢ်ဒီဝဲၢ်ဘၣ်ဒီးမီၤဆံၣ်သူးလီၤ ယကနၢ်ဟီၣ်ခိၣ်ချၢ တရူးလဲၤအိၣ် တရူး တၢ်လၢတရူးနီၤ တၢ်လၢတရူးန့ၣ် ဟီၣ်ခိၣ်ချၢန့ၣ် ပှၤယူၤသ့ ပှၤကျီသ့ ပှၤဘျ့သ့ ပှၤစံၣ်တထံဖံးခိၣ်န့ၣ်နီၤ တရူးတိဒီးမီၤဆံၣ်သူး တရူးခီသူမွဲကျိတဝး တရူးလီၤအုးသံ အဝဲ မီၤဆံၣ်သူးလံၣ်ထံၣ်န့ၣ် ဟဲလၢဟီၣ်ခိၣ်ဒီဖျၢၣ်ဖဲန့ၣ်မ့ၢ်နီၤ တကးဒံးဘၣ်မဲာ်ညါန့ၣ်နီၤ တၢ်လၢပှၤနၢ်တီၢ်နီၤ ပှၤလၢနၢ်တီၢ် ပှၤလၢလံၣ်တၢ်န့ၣ် ဘျ့တၢ်န့ၣ်န့ၣ် ပယီၤ တုၤလၢပယီၤမးန့ၣ် ပယီၤတတူၢ် ပယီၤမးနာ်က့ၤအီၤတဘူၣ်လၢၤဘၣ်လီၤဒ်န့ၣ် ယဆိကမိၣ်န့ၣ် အဝဲန့ၣ် ဖးန့ၢ် ဖးန့ၢ်ဒီပုၢ်ဒီဝဲၢ်နီၤ တဲလၢဖုၣ်နီၤ ပယီၤတနာ်တဘူၣ်ဘူၣ်မ့ၢ်နီၤ အဝဲ ယကွၢ်လၢတၢ်ဂီၤဖဲ အဝဲသ့ၣ်အီၣ်မ့ၤန့ၣ်တယၤ အဝဲသ့ၣ်အီၣ်မ့ၤ အဝဲ KNA တပၤဒီးပယီၤသ့ၣ်တဖၣ်န့ၣ် လၢ KNA တပၤန့ၣ် နကွၢ်ဆိလီၤခိၣ်အီၣ်ပပိာ်လီၤ သနာ်က့န့ၣ် လၢပယီၤပၤန့ၣ် ပှၤမၤသး စုကၠီၣ်စုကၠီၣ်အံၤနီၤ ကွၢ်တၢ်ဂီၤဒီးပယီၤ လံာ်မဲာ်လံနါကွၢ်ကၠူၣ်ယၢ်ခီယၢ်ခီ တၢ်အံၤအီၣ်ဘူးအီၤတဘူၣ်ဘၣ်နီၤ ခီပညီအဲၣ်ဒိးတဲဝဲဒၣ် တၢ်လၢမီၤဆံၣ်သူးန့ၣ် နဘျိးတန့ၢ်ဘၣ်နီၤ ကယဲၢ်မဲာ် အဝဲဒၣ် ကညီတၢ်ပၢၢ်ဆၢအဖုပှဲၤန့ၣ် အဝဲကဲဘၣ်လၢာ်ညီနီၤ စးထီၣ်လၢပတဲဒိ KNLA, KNLA မးန့ၣ် အဝဲကဲပၠး commando, commando ဝံၤန့ၣ် အဝဲကဲထီၣ်ဒီးအဝဲ DKBA, DKBA န့ၣ် DKBA အထူးတပ်ရင်းနီၤ ဆါဒံးနီၤ DKBA, DKBA, BGF, BGF န့ၣ် မၤယဲ BGF အထူးတပ်ရင်းဒံး BGF အထူးတပ်ရင်း တကးဘၣ်ခဲန့ၣ် ကဲထီၣ်ကဒီးလၢအဝဲဒၣ် အဝဲ KNA, KNA လံန့ၣ် အဝဲမၤဒံးဝဲ KNA ကွဲၤသူအထူးတပ်ရင်းလီၤဆီဒံး ပှၤ အဝဲအဃိန့ၣ် ပယီၤကနာ်အီၤဒီးနာ်အီၤတသ့သ့ လ့တပၤနာ်က့ ပှၤကတူၢ်လိာ်ဒီးနတူၢ်လိာ်ကီကီနီၤ အဝဲမၤတခါအံၤမ့ၢ်နီၤ တၢ်လၢဟီၣ်ခိၣ်ချၢပှၤယူၤသ့ပှၤဘျ့သ့နီၤ ပှၤ စံးပှၤယတိၢ်တဲာ်ကတၢၢ်တရူး တရူးမးန့ၣ် မီၤဆံၣ်သူးလံၣ်ချုးဒံးလီၤဒ်န့ၣ် ပယီၤနာ်က့ ယဆိကမိၣ်ဘၣ်ဒီး ကစၢ်န့ၣ်တူၢ်လိာ်သးဘၣ်နီၤ အဃိန့ၣ် ပယီၤဒ်န့ၣ် တၢ်လၢယအဲၣ်ဒိးတဲပၠးတစဲးဘၣ် တၢ်တခါအံၤဒ်န့ၣ် ပတဲလၢတၢ်ကတိၤလၢပတဲမုာ်တဲနၢ်လီၤ. ဘၣ်ဆၣ်သနာ်က့ တၢ်လၢသုးမီၤစိရိၤန့ၣ် အဝဲအိၣ်ဒီးတၢ်တိာ်မုၢ်မုၢ်နီၢ်နီၢ်လီၤ. အခဲန့ၣ် ခီဖျိလၢ BGF ဒီး KNA န့ၣ် အဝဲမၤသးဒ်သိးလၢ ပတဲလဲၣ် လီၤဖးတတဲာ်တဲာ်တတဲာ်တဲာ်မ့ၢ်နီၤ ဒ်သိးအဆၢကတဲာ်ဝဲထးကန့ၢ်အဂီၢ်န့ၣ် ဒ်သိး BGF ဒီး KNA အဘၢၣ်စၢၤမ့ၢ်နီၤ အခီပညီန့ၣ် ပကတဲလၢပှၤခံဖုန့ၣ်ဘၢၣ်စၢၤန့ၣ် ဒ်သိးတၢ်ဖီၣ်လီၤစုသုတသ့တဂ့ၤဒီးအဂီၢ် ဒီး KNA ဒီး PC, KNA ဒီး အဝဲဒၣ် အဝဲ DKBA, KNA ဒီး KNLA, KNA ဒီး KNDO မ့ၢ်ဂ့ၤ, အဝဲသုကညီဖီၣ်စုကဝဲၤသ့ၣ်တဖၣ်အံၤန့ၣ် အသုတဖီၣ်လိာ်သးစုတန့ၢ်ဒီး တၢ်ဟူးတၢ်ဂဲၤသုတမ့ၢ်တမံၤဃီတဂ့ၤအဂီၢ်န့ၣ် သုးမီၤစိရိၤန့ၣ် အဝဲနုာ်လီၤဝဲလၢယါ ဆၢတဲာ်ဝဲထံထံလီၤ. ခီပညီနီၤ ခီပညီသုးမီၤစိရိၤန့ၣ် အကစၢ်နာ်က့ အဂံၢ်အဘါနာ်က့ ဃုာ်ဝဲတန့ၢ်ဘၣ်. ခဲအံၤန့ၣ် ခီဖျိလၢအဝဲသ့ၣ်ညါလၢပှၤတဖုအံၤအီၤဒ်န့ၣ် ခီပညီတၢ်ကွၢ်မဲာ်ကွၢ်နါဘၣ်ဃးလၢမုၢ်ကျိၤဝဲၤကွာ် ဒီးတၢ်ကွၢ်လၢကျိၣ်စ့မဲာ်အဃိန့ၣ် အဝဲဟံးဝဲတၢ်ခွဲးတၢ်ယာ်ဒီး အဝဲကဲဝဲ ဆရာမ့ၢ်နီၤ ခီပညီအဝဲကဲဆရာ အဝဲကဲဆရာကြီးယါဒီးနီၤ အဝဲအဲၣ်ဒိးမၢဝဲဒ်န့ၣ် သနာ်က့န့ၣ် အဝဲဟ့ၣ်ဝဲလီၤ အဝဲစၢကွၢ်ဝဲဒၣ်နီၤ ခီပညီန့ၣ် စၢကွၢ်ဝဲဒ်ခဲအံၤန့ၣ် ကဲ PC, DKBA, BGF သုကဘၣ်မၤကဲကဲအံၤ KNA သုတဘၣ်ဃးဒီးပှၤဘၣ် သုဝဲဒၣ်န့ၣ် ကြားဖြတ်ပှၤ ဘၣ်ဆၣ်သနာ်က့န့ၣ် သုးမီၤစိရိၤဒီး KNA တခီဒ်န့ၣ် လၢအတၢ်လီၤဆီဒ်န့ၣ် အသ့ၣ်တၢ်မၤသကိးဒ်န့ၣ် အိၣ်ဒီးဒ်လဲၣ်အီၤဒ်န့ၣ် အဝဲန့ၣ်ပတဲတသ့ဘၣ်. အဝဲန့ၣ် တၢ်လၢမီၤဆံၣ်သူးဒီးသုးမီၤစိရိၤန့ၣ် အဝဲန့ၣ်အတၢ်လီၤဆီအိၣ်လီၤ. ဘၣ်မနုၤဃိလဲၣ် လၢရွှေကုက္ကိုအဝ့ၢ်ပူၤ မြို့သစ် နာ်က့ တၢ်မၤန့ၢ်န့ၢ်တၢ်မၤလ့လ့အသုးအိၣ်ဒီးအိၣ်လီၤဖဲန့ၣ် အိၣ်လီၤမ့ၢ်နီၤ. အဃိန့ၣ် မၢဝဲဒၣ် KNA ဟးထီၣ်က့ၤလၢ မြဝတီ အဝ့ၢ်ပူၤ ဒီးမၢက့ၤအိၣ်ဝဲ ပတဲဒိက့ၤအိၣ်က့ၤလၢတၢ်လူၢ်ခီၣ်ထံးဒီးက့ၤအိၣ်က့ၤလၢ ရွှေကုက္ကို သဲးတၢ်ပာ်န့ၣ် ဘၣ်ဆၣ်သနာ်က့န့ၣ် အဝဲကဂဲၤဝဲဒၣ်တၢ်ဂ့ၢ်န့ၣ် ကဂဲၤဝဲဒ်လဲၣ်အီၤဒ်န့ၣ် အဝဲန့ၣ်တၢ်လၢအဝဲသ့ၣ်ခိၣ်နူာ်အိၣ်ဒၣ်တခါန့ၣ် ဘၣ်မနုၤဃိလဲၣ် အဝဲကမၤဝဲ ကညီဖိန့ၣ် ကဘၣ်လီၤပြါလီၤ ဒ်လဲၣ် ကဘၣ်လီၤပြါလီၤပြါဒီး ကဘၣ်ဒုးအါထီၣ်အဖု အဖုအါထီၣ်န့ၣ် ခွဲးထွဲ ခွဲးထွဲဒီးအါထီၣ်ဒ်န့ၣ်မ့ၢ်နီၤ. အဃိတၢ်န့ၣ် ယဆိကမိၣ်ဆူမဲာ်ညါ 5 နံၣ် 6 နံၣ်န့ၣ် ပကနၢ်ဟူကအါထီၣ်ဒံးတဖုခံဖုဒံးမ့ၢ်နီၤ. လၢကဃူကဖိးဒီး ယဆိကမိၣ်တညီဘၣ်. ပမုၢ်လၢ်နာ်က့ တၢ်နံၣ် 70 ဘျဲၣ်အဃူအဖိးတန့ၢ်ဘၣ်. လၢကလီၤဖးအါထီၣ်န့ၣ်ကအိၣ်လီၤ. အိၣ်ထီၣ်လီၤ အဝဲလီၤတံၢ်လီၤပကညီဖိအီၤဒ်န့ၣ် အဝဲသုးမီၤစိရိၤန့ၣ် သုးမီၤစိရိၤတဖုလီၤ. အဝဲတဖုန့ၣ် ဖးန့ၢ်လီၤ. အပှၤကလုာ်ဒၣ်ဝဲ အပှၤကလုာ်ဒၣ်ဝဲဒၣ်ဝဲ ခံပူတပူကံၤပၢၢ်ဆၢက့ၤအီၤမးန့ၣ် တလီၤပှီၢ်ဒံးဘၣ် ဒီပုၢ်ဒီဝဲၢ်နီၤ. အဃိန့ၣ် အဝဲသ့ၣ်န့ၣ်ကအိၣ်ထဲလဲၣ်. မ့မ့ၢ်လၢပကညီဖိဒီး တၢ်ပၢၢ်ဆၢဒ်အံၤဒီး ဒ်လီၤဖးထီၣ်နီၤ ပှၤသးပှၢ်တဲဝဲထံနွံ ထံကက့ၣ်ကံနဲၣ်ခံနွံဘိဃီဘိနီၤ ထံက့ၣ်န့ၣ်တဲလၢတဂ့ၤ ဒီပုၢ်ဒီဝဲၢ်ခဲခဲမးနီၤ. နကွၢ်လၢအဝဲ မူခိၣ်စူၤလီၤထံဃဲကျိၤန့ၣ် ဝံၤလီၤပြးပာ်ခဲမးနီၤ. အဃိသတးဒီး အဝဲတၢ်တခါအံၤဒီး ပဘၣ်ပလီၢ်ဒိၣ်ကတၢၢ်အီၤဒ်န့ၣ်နီၤ ကညီဖိသ့ၣ်တဖၣ်ဒီး ပတတဲလၢအဂ့ၢ်ဘၣ်နီၤ အဝဲသ့ၣ်အီၤဒီး ပကတဲလၢတဂၤလၢတၢ်ပၢတၢ်ပြးတၢ်ကရၢကရိဒၣ်ဝဲဒီး အဝဲသ့ၣ်အိၣ်စ့ၢ်ကီးဒီး ခိၣ်နၢ်စ့ၢ်ကီးန့ၣ် အဝဲသ့ၣ်တၢ်ထံၣ်ဒုးနၢ်ပၢၢ်ဝဲသ့လီၤ. အဃိန့ၣ် ပကစးဒၣ်တၢ်ကစီၣ်ခံခါတခါ အဝဲတၢတပတီၢ်တၢ်ဂ့ၢ် အဝဲန့ၣ်ဘၣ်ဃးလၢတီနီၢ်မုၢ်ထီၣ်တၢ်ဂ့ၢ် ပက့ၤဒၣ်လၢတီနီၢ်မုၢ်နုာ်တကပၤ တီနီၢ်မုၢ်နုာ်တၢ်ဂ့ၢ်အီၤဒ်န့ၣ် ဘၣ်ဃးဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ်အပူၤ လၢကြုၢ်တုဝ့ၢ်ကပၤလၢပသ့ၣ်ညါလၢ အဝဲတၢ်လူၢ်တလူၢ်လၢအပူၤကွံာ် တၢ်လီၢ်ဟီၣ်ကဝီၤလၢဘၣ်အဝဲ ကြၢးဝဲဘၣ်ဝဲလၢသုးမီၤစိရိၤကွၢ်ဝဲဒၣ်လၢကဲဝဲဒၣ် ဗျူဟာ စစ်ဆင်ရေး အလီၢ်ဒ်န့ၣ်မးနီၤ. ခီပညီဒုးယၤတၢ်ဆီလီၤအဝဲၤလီၢ် ပိၢ်ဘၣ်ဝဲတၢ်လီၢ်တတီၤလၢပသ့ၣ်ညါဝဲဒၣ်လၢ မ့ၢ်ဝဲဒၣ်တၢ်လူၢ်တလူၢ်လၢ အဝဲသုးမီၤစိရိၤအဲၣ်ဒိးဝဲဒၣ်န့ၣ်မးနီၤ ပသ့ၣ်ညါလၢအဝဲ ဟဲထီၣ်မၤန့ၢ်ဝဲဒၣ်လံမးနီၤ. ဟဲထီၣ်မၤန့ၢ်ဝဲဒၣ်နီၤ ကိးဝဲဒၣ်လၢ ပျကသံဟစဒံမးနီၤ ပျကသံဟစဒံ ကီမးနီၤ ကၠိဘ့တၢ်လူၢ်စ့ၢ်ကီးမးနီၤ. တၢ်ဂ့ၢ်န့ၣ်ဒ်အံၤ ဒီပုၢ်ဒီဝဲၢ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်လၢအမ့ၢ်ဝဲ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ကြုၢ်တုဝ့ၢ်တကပၤနီၤ လၢအမ့ၢ်ဝဲဒၣ်ကၠိဘ့တၢ်လူၢ် ကိးစ့ၢ်ကီးဝဲဒၣ်လၢ ကၠိဘ့တၢ်လူၢ် ဒီးကိးဒၣ်လၢ ပျကသံဟစဒံကီနီၤ ဃိၣ်တၢ်လူၢ် ခီပညီတၢ်လူၢ်ခိၣ်ဒီးပှၤလဲၤသူၣ်ထီၣ်ဝဲဒီးဃိၣ်တဖျၢၣ်ဒ်န့ၣ် ဒီးဖဲဖဲန့ၣ်ဒီး လၢအပူၤကွံာ်ဒုးကအိၣ်ဝဲဒီး ပတဲဒိ ဃိၣ်အိၣ်လီၤဒုးဒီး ပကတဲဒိဒ်သိး အဝဲ သီခါမ့တမ့ၢ်ဒီး အဝဲဒၣ်ယံာ်သံးဒုးကအိၣ်ဒ်မးနီၤ တၢ်ဒုးတၢ်ယၤအိၣ်ဒီး အဝဲသ့ၣ်တအိၣ်လၢၤဘၣ်ဒ်န့ၣ် ကအိၣ်စ့ၢ်ကီး ဘၣ်ဆၣ်တၢ်လီၢ်ဝဲန့ၣ်အီၤဒ်န့ၣ်ဒီး အပိၢ်ဘၣ်ဝဲဒၣ်. ဘၣ်မနုၤဒီး သုးမီၤစိရိၤအံၤန့ၣ် တဲဝဲဒၣ် စးထီၣ်ဖဲလါ January 23 သီ 2026 န့ၣ် သုးမီၤစိရိၤ BGF ဒီး DKBA ပိာ်ပံၣ်အပှၤသ့ၣ်တဖၣ်ပာ်ဖှိၣ်န့ၣ် ထီၣ်မၤန့ၢ်ဝဲတၢ်လူၢ်ဝဲန့ၣ်န့ၣ်လီၤ. တၢ်အိၣ်သးအံၤအဖီခိၣ်တယံာ်လၢၤဘၣ် ဘၣ်ဃးဒီးကြုၢ်တု မၠၣ်ပတဲၣ်နပူၤ တၢ်ဘၢၣ်စၢၤန့ၣ် ဘၣ်ဃးကျဲသ့ၣ်တဖၣ်အိးထီၣ်ကဒါက့ၤသ့န့ၣ် ဟီၣ်ကဝီၤဖိသ့ၣ်တဖၣ်တယာ်ဝဲစ့ၢ်ကီးလီၤ. ဘၣ်မနုၤအဃိလဲၣ်, တၢ်လီၢ်ဖဲန့ၣ် အိၣ်ဝဲဒၣ်လၢသုးက့ 6 ဒီးသုးက့ 7 အဆၢမ့ၢ်နီၤ, မ့ၢ်ဝဲဒၣ်ပကတဲလၢအဝဲဒၣ် KNU ဖၣ်ကီၢ်ရ့ၣ် ဒီးအဝဲဒၣ် KNU အဝဲဒၣ် အဝဲ ပကတဲဒူပျၢ်ယၤကီၢ်ရ့ၣ် လၢမ့ၢ်ကီးတရံးဒီး တနံၤဆါကီၢ်ဆၣ်အဆၢဒ်န့ၣ်, ဒီးပၣ်စ့ၢ်ကီးကြုၢ်တုဟီၣ်ကဝီၤမ့ၢ်နီၤ, တၢ်လီၢ်ဒ်န့ၣ်, တၢ်လီၢ်ဝဲအံၤန့ၣ် တဲဝဲဒၣ်သုးမီၤစိရိၤလၢအမ့ၢ်ဝဲဒၣ်သုးမီၤစိရိၤ DKBA ပိာ်ပံၣ်ဒီး BGF သုးပာ်ဖှိၣ်တဖၣ်န့ၣ် ဆၢကတီၢ်ဖဲလါ January ဆၢကတီၢ်ဖဲလါ July 2025 အခါန့ၣ် အဝဲသ့ၣ်သုးကျိၤအံၤ ဟဲထီၣ်မၤန့ၢ်ကဒါက့ၤဝဲဒၣ်ကြုၢ်တုဒီးကီးတရံးဝ့ၢ်အဘၢၣ်စၢၤ ကျဲမုၢ်ဖဲန့ၣ်အခါဝံၤအလီၢ်ခံ သုးမီၤစိရိၤအံၤ သုးကျိၤသ့ၣ်တဖၣ် စဲးဃုာ်ဂဲၤအါထီၣ်ဝဲလၢတၢ်လီၢ်အါတီၤဒီးတၢ်ဒုးကဲထီၣ်တၢ်ဘၣ်သဂၢၢ် တၢ်ဒုးကဲထီၣ်ဝဲဒၣ်ဒီး KNLA KNDO PDF သ့ၣ်တဖၣ်န့ၣ်လီၤ. ဟီၣ်ကဝီၤတၢ်လီၢ်ဒ်အမ့ၢ်ကြုၢ်တုဝ့ၢ်ကပိာ်ကပၤ ကြုၢ်တုဒီးနဘူးကျဲ ကီးတရံးဝ့ၢ်ဒီးနိၣ်တကီဘၢၣ်စၢၤ မ့ၢ်ဂ့ၤ, ဒီးဟီၣ်ကဝီၤတၢ်လူၢ်တၢ်တြီၤသဝီသ့ၣ်တဖၣ်န့ၣ် သုးမီၤစိရိၤဟးခးလီၤကျိဖးဒိၣ်တၢလီၤကဘီယူၤမ့ၣ်ပိၢ် drone ဒီးတၢ်ဘၣ်သဂၢၢ်တၢ်ဒုးကဲထီၣ်ဝဲလၢ မီၤစိရိၤသုးကျိၤသုးပာ်ဖှိၣ်သ့ၣ်တဖၣ် ဟူးဂဲၤဟဲထီၣ်ဝဲဒၣ်န့ၣ်လီၤ. သုးမီၤစိရိၤအံၤတကးဒံးဘၣ်နီၤ သုးမီၤစိရိၤဒ်သိးအသုးကျိၤသ့ၣ်တဖၣ် ဟူးဂဲၤဒီးဆီလီၤဝဲ သုးဝဲၤလီၢ်လၢဒုးယၤအဂီၢ် ကန့ၢ်ဝဲလိၣ်ဘၣ်ဝဲဒၣ်တၢ်လူၢ်တလူၢ်ဖဲအအိၣ်ဖဲကြုၢ်တုဒီးမၠၣ်ပတဲၣ်နဘူး တၢ်ဘၢၣ်စၢၤကျဲလၢအမ့ၢ်ဝဲဒၣ်ကၠိဘ့တၢ်လူၢ်လၢပကိးဒၣ်လၢ ပျဲကသံၣ်ဟးစတံၣ်ကိန့ၣ် တၢ်လီၢ်ဝဲန့ၣ် အဝဲဒိးဝဲလၢအဝဲဆီလီၤအသးဖဲန့ၣ်မ့ၢ်န့ၢ်လီၤဒုန့ၣ် ဘၣ်ဃးလၢမၠၣ်ပတဲၣ် အဝဲကၠိဒိဒီးနဘူး ခီပညီန့ၣ် ကြုၢ်တုပျဲပတဲၣ်ဒီးနဘူး သုးက့ 6 ဒီးသုးက့ 7 အဆၢတၢ်လူၢ်ဖဲန့ၣ် အဝဲကွၢ်ဝဲဒၣ်ဖျါဒီး ခီပညီန့ၣ် အဝဲသ့ၣ်ဆီလီၤ ဗျူဟာကုန်း ကန့ၢ် ဗျူဟာ စစ်ဆင်ရေး အခြေစိုက် မ့ၢ်ဒ်န့ၣ်မ့ၢ်နီၤ အဝဲသ့ၣ်လီကီဝဲဒ်န့ၣ် ဒီးလိၣ်ဘၣ်ဝဲတၢ်လူၢ်ဝဲအံၤအဖီခိၣ်န့ၣ် အဝဲသ့ၣ် အဝဲတၢ်ဒုးန့ၣ် တဲဝဲဒၣ် ထီၣ်တူၢ်သံအသးဖးအါညါ ဒီးပသ့ၣ်ညါစ့ၢ်ကီးလၢတၢ်လူၢ်ဝဲန့ၣ် အပူၤကွံာ်န့ၣ်ထီၣ်ဝဲန့ၣ်တဘျီ ဘၣ်ဆၣ်သနာ်က့ KNLA KNDO PDF က့ၤထီၣ်ခးကဒါန့ၢ်ဒီး ဖဲန့ၣ်ဝံၤအလီၢ်ခံန့ၣ် စးထီၣ်ကဒါက့ၤဝဲဒၣ်ဖဲ အဝဲ လါ December 15 သီ 2025 အနံၤန့ၣ် သုးမီၤစိရိၤသူဝဲဒၣ်သုးဂံၢ်ဘါတုၤလၢ 400 ဂၤဃၣ်ဃၣ် ကျိဖးဒိၣ်မ့ၢ်ဂ့ၤ ကဘီယူၤဒုးသုးမ့ၢ် drone မ့ၢ်ဂ့ၤ ဟဲထီၣ်ဒီးခးဖှိၣ်ဝဲဒၣ်တၢ်လူၢ်ဝဲန့ၣ် ဒီးခးဖှိၣ်ဝဲဒၣ်တၢ်လူၢ်ဝဲန့ၣ်ဒီး တုၤဝဲဒၣ်လၢတၢ်ဆၢကတီၢ်လါ January 23 သီ 2026 မုၢ်ဃ့ၢ်လီၤ 1 နၣ်ရံၣ်န့ၣ် ပသ့ၣ်ညါလၢ KNLA KNDO သုးပာ်ဖှိၣ်တပၤဘၣ်ပာ်တ့ၢ်က့ၤဝဲဒၣ် အဝဲကၠိဘ့ ကိးဒၣ်လၢ ဖၠၣ်ကသံၣ်ဟးစတံၣ်ကိ တၢ်လူၢ်ဝဲအံၤန့ၣ်လီၤ. ဒီးသုးမီၤစိရိၤမၤန့ၢ်ဝဲဒၣ်တၢ်လူၢ်အံၤ ဒီးတီၢ်ဝဲဒၣ်လၢတၢ်လူၢ်အံၤမ့ၢ်န့ၢ်ဝံၤဒီး ကအိးထီၣ်က့ၤဝဲ ဘၣ်ဃးဝဲဒၣ်လၢ အဝဲဒၣ် ကၠိဒိ နဘူဒီး မၠၣ်ပတဲၣ်ကျဲ ဘၣ်ဆၣ်သနာ်က့ ဟီၣ်ကဝီၤတၢ်ဘၢၣ်စၢၤလၢ ကၠိဒိ မၠၣ်ပတဲၣ် နဘူ ဒီးအဝဲသုးမီၤစိရိၤအသုးကလၢၤလၢ အဝဲကိးဒၣ် ယံၤကွဲတီၣ်တကပၤန့ၣ် တိၢ်ဝဲတဖျိနီတစဲးဒံးဘၣ်အဃိ မ့ၢ်တၢ်ဂ့ၢ်ကီဒီး တုၤလၢဆၢကတီၢ်ခဲအံၤဒၣ်လဲာ် တၢ်ဒုးစဲးကဲထီၣ်ဒံးဝဲ 9 နၣ်ရံၣ် 8 ဆၢကတီၢ်ဒဲးဃၣ်ဃၣ်န့ၣ် ဟီၣ်ကဝီၤတၢ်မဲာ်ညါပှၤဟ့ၣ်တၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. တၢ်ဒုးဒုးတကတၢၢ်ဒံးဘၣ် အဝဲတၢ်ဒုးတၢ်ယၤအိၣ်ထီဘိလီၤမ့ၢ်နီၤ. ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, ပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါဒ်န့ၣ် အဝဲန့ၣ်ဘၣ်ထွဲဘၣ်ဃးလၢသုးက့တၢတၢ်ဂ့ၢ်တစဲးနီၤ. တၢ်ဂ့ၢ်အီၤဒ်တဲဝဲဒၣ်ဒ်အံၤမ့ၢ်နီၤ, တၢ်မၤဝဲဃိးဝီတဝီ ကီၢ်ဆၣ်ကၠဲၣ်ထိၣ်လၢ ကၠဲၣ်ထိၣ်ကီၢ်ဆၣ်လၢအမ့ၢ်ဝဲ KNU ကညီဒီကလုာ်စၢဖှိၣ်ကရၢ Congress ဝံၤဝဲနီၤ. ခီပညီတၢ်မၤဝဲ Congress တၢ်အိၣ်ဖှိၣ်အီၤဒ်န့ၣ် တၢ်စးထီၣ်ဆိဝဲဒၣ်လၢ ပမ့ၢ်ထဲန့ၣ်လၢ ကီၢ်ဆၣ်နီၤ, ကီၢ်ဆၣ်တဘ့ၣ်တဘ့ၣ်မ့ၢ်ဝံၤန့ၣ် ဟဲလၢကီၢ်ရ့ၣ်, ကီၢ်ရ့ၣ်မ့ၢ်ဝံၤလီၤဒ်န့ၣ် ထီၣ်ဝဲဒၣ်ဆူအဝဲဒၣ်ပကတဲလဲၣ် အဝဲ လၢလီၢ်ခၢၣ်သးဒ်န့ၣ်မ့ၢ်နီၤ, အဝဲတၢ်ဃုထၢန့ၣ်ဟဲတပတီၢ်ပတီၢ်. ခီပညီဒီးစးထီၣ်ဆိတၢ်အီၤဒ်န့ၣ်လၢ အဝဲကဝီၤနီၤ, ကဝီၤဝံၤဒီးကရူၢ်, ကရူၢ်ဝံၤလီၤဒ်န့ၣ် သဝီ, သဝီယၤဒီးနီၤ, စးထီၣ်ဆိလၢသဝီ, သဝီဝံၤဒီးကဝီၤ, ကဝီၤဝံၤဒီးကရူၢ်, ကရူၢ်ဝံၤဒီးထီၣ်ဝဲဒၣ်လၢ အဝဲဒၣ်ကီၢ် အဝဲကီၢ်ဆၣ်ပတီၢ်, ကီၢ်ဆၣ်တထီၣ်လၢကီၢ်ရ့ၣ်, ကီၢ်ရ့ၣ်ဒ်န့ၣ်မ့ၢ်နီၤ, တပတီၢ်ဘၣ်တပတီၢ် ပှၤယွၤဝဲဒၣ်ဒ်န့ၣ်မ့ၢ်နီၤ, တၢ်ဃုထၢန့ၣ်. ဒီးတၢ်ဂ့ၢ်န့ၣ်မ့ၢ်ဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်အီၤဒ်န့ၣ် တဲဝဲဒၣ်မ့ၢ်နီၤ, ဖဲလါ January နီၤ 23 သီ 2026 အနံၤန့ၣ် KNU လီၢ်ခၢၣ်သးတၢ်ပာ်ဖျါအပူၤ တၢ်သ့ၣ်ညါဘၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ်အပူၤ တၢ်မၤဝဲဒၣ်ဃိးဝီတဝီ ကီၢ်ဆၣ်ကၠဲၣ်ထိၣ် KNU ကညီဒီကလုာ်စၢဖှိၣ်ကရၢ ကီၢ်ဆၣ် Congress နီၤ ဖဲ 2026 လါ January 12 သီနံၤ တုၤလၢ 17 သီနံၤ 6 သီတီၢ်ပူၤန့ၣ်လီၤ. Congress တဘျီအံၤ ကီၢ်ရ့ၣ်ဒူသထူၣ် ကီၢ်ရ့ၣ်ခိၣ် ပဒိၣ်စီၤစိမ့ၣ်ဒီး ကီၢ်ရ့ၣ်ထီဘိကမံးတံာ် ကညီပိာ်မုၣ်ကရၢ ကညီသးစၢ်ကရၢဒီးသုးက့နီၣ်ဂံၢ်တၢ သုးက့ခိၣ်နီၤ အဝဲ သုးက့ခိၣ်နီၤ နၢၤခဲလၢာ် ဟဲဝဲခဲလၢာ်န့ၣ် ဟဲဝဲဒၣ်ခွံဂၤန့ၣ်လီၤ. ဒီးနၢၤဝဲခဲလၢာ် ဟဲထီၣ် နၢၤ sorry သုးက့ခိၣ်နၢ်ခဲလၢာ် ဟဲထီၣ်ဝဲဒၣ်ခွံဂၤန့ၣ်လီၤ. ကီၢ်ဆၣ် Congress တဘျီအံၤ က့ၤကွၢ်ကဒါက့ၤအပူၤကွံာ် 4 နံၣ်အတီၢ်ပူၤ ကီၢ်ဆၣ်တၢ်ဟူးတၢ်ဂဲၤသ့ၣ်တဖၣ် က့ၤကွၢ်ကဒါ ဒီးသမံသမိးဝဲၤကျိၤသ့ၣ်တဖၣ် တၢ်အိၣ်သးတဖၣ် ဒီးဒ် Congress တၢ်မၤကျဲအိၣ်ဝဲအသိး ဟ့ၣ်တၢ်ဖးဒီးဃုထၢဝဲခိၣ်နၢ်တဖၣ်လၢကဟံးမူဒါ နံၣ်လၢကဟဲ 4 နံၣ်အတီၢ်ပူၤန့ၣ်လီၤ. ဒီး Congress အပူၤဃုထၢထီၣ်ဝဲဒၣ်ကၠဲၣ်ထိၣ်ကီၢ်ဆၣ် ထီဘိကမံးတံာ်ဖိ 31 ဂၤဒီး ကီၢ်ဆၣ်ပၢၢ်ဆၢတၢ်ကမံးတံာ် ကီၢ်ဆၣ်ပၢၢ်ဆၢတၢ်ကမံးတံာ်ခွံဂၤ, ကီၢ်ဆၣ်ခိၣ် ကီၢ်ဆၣ်နဲၣ်ရွဲၣ်သဃဲးဒီး ကီၢ်ဆၣ်စံၣ်ညီၣ်ကွီၢ်ခိၣ်နၢ်သ့ၣ်တဖၣ်န့ၣ်လီၤ. ဒီပုၢ်ဒီဝဲၢ် အဝဲန့ၣ် ပကတဲလၢအဝဲန့ၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲပှၤတနီၤဒီး ပမ့ၢ်တဲလၢ Congress လီၤန့ၣ် အဝဲ တၢ်လၢ Congress န့ၣ် ပှၤတနီၤနီၤမ့ၢ်တနၢ်ပၢၢ်ဘၣ် ဒီပုၢ်ဒီဝဲၢ် တဲလၢကညီဖိကျါမ့ၢ်နီၤ. တၢ်ဃုထၢ 4 နံၣ်တဘျီန့ၣ်အီၤဒ်န့ၣ် တၢ်ဃုထၢဝဲလၢပတဲဒိ မ့မ့ၢ်လၢလီၢ်ခၢၣ်သးကရၢမိၢ်ပှၢ်အီၤဒ်န့ၣ် တၢ်မၤဝဲတၢ်ဃုထၢအီၤဒ်န့ၣ် အဝဲတပတီၢ် ခီပညီန့ၣ် တၢ်လၢတချုးလၢနကမၤဘၣ်န့ၣ် တၢ်လၢန အဝဲ ပကတဲတၢ်ကတိၤတၢ်ကရၢကရိတဖုန့ၣ်နီၤ KNU အီၤဒ်န့ၣ် အဝဲအိၣ်ဝဲဒၣ်ဒီး အကီၢ်ရ့ၣ်နွံဘ့ၣ်ညါနီၤ. ကီၢ်ရ့ၣ်နွံဘ့ၣ်အပူၤန့ၣ် ကီၢ်ဆၣ်သ့ၣ်တဖၣ်အိၣ်ဒံး ပတဲတၢ်ဒိသုးက့တၢ သုးက့တၢပူၤန့ၣ် ကီၢ်ဆၣ်အိၣ်ဝဲဒၣ်ယဲၢ်ဘ့ၣ်နီၤ. ကီၢ်ဆၣ်အိၣ်ဝဲဒၣ်ဒ်သိး အဝဲပတဲဒိ ဒူသထူၣ်ကီၢ်ရ့ၣ်န့ၣ်မ့ၢ် အဝဲကဲဝဲဒူသထူၣ်ကီၢ်ရ့ၣ် အကီၢ်ဆၣ်အိၣ်ဝဲဒၣ်ဒ်သိး ဖၣ်အၣ်ကီၢ်ဆၣ် ဘံလ့ကီၢ်ဆၣ် ကၠဲၣ်ထိၣ်ကီၢ်ဆၣ် လီၤဒ်န့ၣ် အိၣ်ဝဲဒၣ်ဒီးမီၤစကိၤကီၢ်ဆၣ်မ့ၢ်နီၤ ဒီးသထူၣ်ကီၢ်ဆၣ်မ့ၢ်နီၤ. အဃိန့ၣ် အဝဲကီၢ်ဆၣ်န့ၣ်အိၣ်ယဲၢ်ဘ့ၣ်နီၤ. ကီၢ်ဆၣ်ယဲၢ်ဘ့ၣ်န့ၣ် တချုးဒံးလၢကီၢ်ရ့ၣ်ပတီၢ်တုၤဘၣ်န့ၣ် ပှၤဘၣ်စးထီၣ်ဆိဝဲဒၣ်ဒ်သိးလၢကရူၢ် ဟီၣ်ကဝီၤကရူၢ်သ့ၣ်တဖၣ်မ့ၢ်နီၤ. ခီပညီလၢကီၢ်ဆၣ်တဘ့ၣ်ပူၤန့ၣ် ကရူၢ်ဝဲကရူၢ်လဲၣ် တၢ်ဃုထၢထီၣ်ဝဲကရူၢ်ခိၣ်နၢ်ဒူသဝီခိၣ်နၢ်ဝံၤလီၤဒ်န့ၣ် တပတီၢ် ဝံၤအီၤန့ၣ် ပှၤစဲးထီၣ်ကဒီးဝဲဒၣ်ဆူ အဝဲဒၣ်ကီၢ်ဆၣ်ပတီၢ် အဝဲန့ၣ်ကီၢ်ဆၣ်ပတီၢ်ဒီး တၢ်ဃုထၢထီၣ်ဒ်သိးကီၢ်ဆၣ်တဘ့ၣ်တဘ့ၣ်အံၤ တၢ်ဃုထၢထီၣ်ဝဲ ကီၢ်ဆၣ်ပတီၢ် အဝဲဖဲကီၢ်ဆၣ်တဘ့ၣ်ဒီးတဘ့ၣ် ပှၤပၢတၢ် ဒီးကမံးတံာ်သ့ၣ်တဖၣ်လၢကဘၣ်စဲးဟံးမူဒါဒ်လၢ 4 နံၣ်တီၢ်ပူၤတထၢဒ်န့ၣ် ကီၢ်ဆၣ်ဝံၤလီၤဒ်န့ၣ် လၢကီၢ်ဆၣ်ယဲၢ်ဘ့ၣ်တၢ်ဃုထၢမ့ၢ်ဝံၤန့ၣ် တၢ်ဃုထၢကဒီးဝဲကီၢ်ဆၣ်ခိၣ်ဖဲန့ၣ်တဝီဒီး ကီၢ်ဆၣ်တဘ့ၣ်ဒီးတဘ့ၣ်အခိၣ်ဝံၤလီၤဒ်န့ၣ် ကီၢ်ဆၣ်ယဲၢ်ဘ့ၣ်အခိၣ်ဝံၤ မ့ၢ်ဝံၤလီၤဒ်န့ၣ် တၢ်က့ၤမၤကဒါဝဲကီၢ်ရ့ၣ်တၢ်အိၣ်ဖှိၣ် လၢကီၢ်ရ့ၣ်ပတီၢ် ဒီးကီၢ်ရ့ၣ်မ့ၢ်ဝံၤန့ၣ် ပှၤဆၢတဲာ်မ့ၢ်ဝံၤလီၤဒ်န့ၣ် တဲလၢ ကီၢ်ရ့ၣ်နွံဘ့ၣ်လၢာ် ဒီးကီၢ်ဆၣ်နွံဘ့ၣ်လၢာ် တၢ်ဂ့ၢ်တၢ်ကျိၤမ့ၢ်ဝံၤ ဒီးတၢ်ဆၢတဲာ်လီၤမ့ၢ်ဝံၤလီၤဒ်န့ၣ် မ့မ့ၢ်လၢသုးဂ့ၢ်ဝီဒီးသုးဂ့ၢ်ဝီ, မ့မ့ၢ်လၢပၢပြးဒီးပၢပြး, မ့မ့ၢ်လၢဆူၣ်ချ့ဒီးဆူၣ်ချ့, ပှၤလဲၤဝဲဒ်န့ၣ်မ့ၢ်နီၤ, မ့မ့ၢ်လၢကူၣ်သ့ဒီးကူၣ်သ့, ဝဲၤကျိၤသ့ၣ်တဖၣ်, ဒီးမ့မ့ၢ်လၢအဝဲဒၣ်ပကတဲလဲၣ် သ့ၣ်ပှၢ်ဝဲၤကျိၤသ့ၣ်မ့ၢ်ဂ့ၤ, ဒီးအဝဲဒၣ်ပကတဲလၢ စံးလီၢ်ပှဲၤလီၢ်ဝဲၤကျိၤသ့ၣ်တဖၣ်အိၣ်ဒံးဒီဒူၣ်ဒံးမ့ၢ်နီၤ, တၢ်တဖၣ်န့ၣ် တၢ်ရဲၣ်လီၤကျဲၤလီၤဝံၤလၢာ်လီၤဒ်န့ၣ် ဖဲန့ၣ်တၢ်ဆၢတဲာ်က့ၤလၢဘၣ်ဃးလၢ Congress တၢ်အိၣ်ဖှိၣ်လၢ လီၢ်ခၢၣ်သးပတီၢ်က့ၤထီၣ်ဝဲဒ်န့ၣ်မ့ၢ်နီၤ, ဒီး လၢလီၢ်ခၢၣ်သးပတီၢ်ဒ်န့ၣ် ဝဲၤကျိၤလၢအဒိၣ်သ့ၣ်တဖၣ်ဒ်အဖီလာ်ဒ်အိၣ်ဒံးဝဲမ့ၢ်နီၤ, တဲဒ်သိး လၢအဝဲ KNU ဖီလာ်လၢဝဲၤကျိၤလၢအဒိၣ်အီၤဒ်ဒီး မ့မ့ၢ်လၢဒုးယၤဒီး KNLA ဒီးမ့မ့ၢ်လၢဂၢၤဒီးဂၢၤကီၢ်ဒီး KNDO မ့ၢ်အတဲတၢ်ဒိမ့ၢ်နီၤ, မ့မ့ၢ်လၢသးစၢ်ဒီး KYO, မ့မ့ၢ်လၢ ကူၣ်သ့စဲးလီၤဝဲၤကျိၤဒီး KECD နီၤ, တၢ်တဖၣ်န့ၣ်မ့ၢ်နီၤ, အိၣ်ဒံးဒီးအဝဲဒၣ် အဝဲပသ့ၣ်ညါလၢအဝဲ KRC နီၤ, အိၣ်ဒံးဝဲဝဲၤကျိၤဒီဒူၣ်ဒ်န့ၣ်မ့ၢ်နီၤ, အဃိတၢ်ဒီးအဝဲန့ၣ် တၢ်အိၣ်တၢ်မၤဝဲ အဝဲမ့ၢ်ဝဲဒၣ်ကီၢ်ဆၣ်ပတီၢ် Congress တၢ်အိၣ်ဖှိၣ်တၢ်ဃုထၢ, တမ့ၢ်လၢလီၢ်ခၢၣ်သးပတီၢ်ဒံးဘၣ်ဒ်န့ၣ်မ့ၢ်နီၤ, အဃိတၢ်န့ၣ် အဝဲ အဲၣ်ဒိးတဲပၠးဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ, သနာ်က့အီၤဒ်ဒီး အဝဲန့ၣ်ဘၣ်ဃးလၢ KNU တပၤအဒူၣ်အထၢဖိအကျါတၢ်ဟူးတၢ်ဂဲၤလီၤမ့ၢ်နီၤ, မ့မ့ၢ်လၢတၢ်ကရၢကရိတၢ်ဟူးတၢ်ဂဲၤအီၤဒ်လဲၣ်အီၤဒ် နၢ်ပၢၢ်စၢၤဝဲသ့စ့ၢ်ကီးဘၣ်မ့ၢ်နီၤ, အဝဲအီၤဒ်ဒီးမ့ၢ်ဝဲဒၣ်ဒ်ပသ့ၣ်ညါအသိးမ့ၢ်နီၤ, ဒီးတနီၤတဆံးတက့ၢ်လီၤမ့ၢ်နီၤ, ဘၣ်ဃးလၢအဝဲဒၣ်ပတဲတၢ်ဒိ KNU တၢ်ကရၢကရိတပၤတၢ်ပာ်လီၤဝဲၤကျိၤကျဲသနူ ကီၢ်ရ့ၣ်ကီၢ်ဆၣ်တၢ်ဟူးတၢ်ဂဲၤကရူၢ်သ့ၣ်တဖၣ်အိၣ်အက့ၢ်အဂီၤဒ်လဲၣ်, ဒီးအိၣ်မုၢ်နုာ်မုၢ်ထီၣ်ကလံၤစိးကလံၤထံးအိၣ်ဖဲလဲၣ်ဟီဒ်ဒီး အဝဲန့ၣ်ပ ဃုကွၢ်လၢတၢ်အိၣ်သးတၢ်ကစီၣ်တတဲပၠးဒီပုၢ်ဒီဝဲၢ်လီၤ. တၢ်ကရၢကရိဂၤ ကညီတၢ်ကရၢကရိဂၤစ့ၢ်ကီးအိၣ်ဒီဒူၣ်လီၤ ဖီၣ်စုကဝဲၤမ့ၢ်နီၤ, အဝဲသ့ၣ်အီၤဒ်ဒီးတၢ်ဆီလီၤဝဲ အကီၢ်အက့ၢ်အဂီၤဒ်လဲၣ်ဟီဒ်ဒီး ပတယာ်ပအီၣ်ခံသ့ၣ်ဘၣ်ဘၣ်မ့ၢ်နီၤ, လၢအဝဲသ့ၣ်တၢ်ကရၢကရိဒၣ်ဝဲဒီး အဝဲသ့ၣ်တၢ်ဖံးတၢ်မၤဖီခိၣ်ဒီး ယဆိကမိၣ်ကပာ်ဖျါကအိၣ်စ့ၢ်ကီးလီၤဒ်န့ၣ်မ့ၢ်နီၤ. အဃိတၢ်န့ၣ် ပမ့ၢ်က့ၤကွၢ်ဒိဒ်သိး DKBA, DKBA လၢအကၠိပျုၢ်တပၤအီၤဒ်န့ၣ် အဝဲသ့ၣ်ဆီလီၤဝဲအသုးက့တၢ, အဝဲသ့ၣ်သုးက့တၢဟီၣ်ကဝီၤန့ၣ် ပာ်လီၤဝဲဒၣ်ဖဲတီတီမုၢ်ထီၣ်ဟီၣ်ကဝီၤဖဲ ပမ့ၢ်တဲန့ၣ် ဝီၤလံၤတၢ်ပၢဟီၣ်ကဝီၤပာ်လီၤဝဲဒ်န့ၣ်မ့ၢ်နီၤ. ဒီးတၢ်လီၢ်ဟီၣ်ကဝီၤဝဲန့ၣ် ပမ့ၢ်က့ၤကွၢ်ဒီး KNU တပၤန့ၣ် မ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ်, မ့ၢ်ဝဲဒၣ်ဒူပျၢ်ယၤကီၢ်ရ့ၣ်ဒီး ပသ့ၣ်ညါလၢမ့ၢ်ဝဲကီးတရံးကီၢ်ဆၣ်လၢကလံၤထံးတကပၤ ဟီၣ်ကဝီၤတၢ်လီၢ်ဒ်န့ၣ်စ့ၢ်ကီးမ့ၢ်နီၤ. သနာ်က့အီၤဒ်ဒီး ပမ့ၢ်ကွၢ်လၢပယီၤဒ်န့ၣ် ပယီၤဒ်န့ၣ် ပာ်ဝဲဒၣ်လၢ အဝဲ မြဝတီမြို့နယ် မြဝတီကီၢ်ဆၣ်ဟီၣ်ကဝီၤတၢ်လီၢ်လီၤ. ပယီၤဒ်န့ၣ် ကွၢ်လၢဝ့ၢ်လီၤ. ဝ့ၢ်မ့ၢ်ဘူးတဖျၢၣ်န့ၣ် ဝဲထိၣ်ဝဲဒၣ်လၢ ဒုးကဲထီၣ်ဝဲလၢကီၢ်ဆၣ်ဒ်န့ၣ်ဒ်န့ၣ်မ့ၢ်နီၤ. ဒ်သိးပတဲတၢ်ဒိဖၣ်ပူၣ်ဝ့ၢ်န့ၣ် ဝဲကိးလၢဖၣ်ပူၣ်ကီၢ်ဆၣ်, နီၢ်နီၢ်ဒီးဖၣ်ပူၣ်ဝ့ၢ်အီၤ ပမ့ၢ်ကွၢ်လၢပကညီတၢ်ပၢလၢ KNU တၢ်ပာ်ပနီၣ်ဒ်န့ၣ် အကဲဝဲဒၣ်ဒ်သိး ဘူၣ်သိကီၢ်ဆၣ်ဟီၣ်ကဝီၤဒ်န့ၣ်မ့ၢ်နီၤ. ဝဲဒ်န့ၣ်မ့ၢ်နီၤ. ဒ်လဲၣ်ဒီပုၢ်ဒီဝဲၢ်တၢ်သ့ၣ်တဖၣ်န့ၣ် ဆိကမိၣ်ပှၤလၢ မၤလိဘၣ်တၢ်လၢကီၢ်သူလ့ၤကၠိဒီးလဲၤဘၣ်လၢကီၢ်သူလ့ၤသနူကျိၤကျဲသ့ၣ်တဖၣ်ဒီးကနၢ်ပၢၢ်ဝဲကအိၣ်လီၤ. ဒီးတၢ်လၢကီၢ်ရ့ၣ်ကီၢ်ဆၣ်သ့ၣ်တဖၣ်တၢ်အိၣ်ဆီလီၤက့ၢ်ဂီၤဒ်န့ၣ် တမ့ၢ်ထဲလၢ အဝဲကၠိခဲအံၤတမ့ၢ်ဘၣ်, လၢအပူၤကွံာ်န့ၣ် အက့ၢ်ဂီၤမၤသးတမံၤ, ဒီးပတဲတၢ်လၢ အဝဲ ကီၢ်သူလ့ၤတၢ်ပၢဟီၣ်ကဝီၤန့ၣ် အိၣ်ဝဲဒၣ်ကီၢ်ခီခံဘ့ၣ်လၢအဝဲအိၣ်ဝဲဒၣ်ပသ့ၣ်ညါလၢအမ့ၢ်ဝဲဒၣ် အဝဲ တနီသရံၣ်ကီၢ်ခီဒီးထံတၢ်စွ့ကီၢ်ခီခံဘ့ၣ်မ့ၢ်နီၤ. ကီၢ်ခီခံဘ့ၣ် တၢ်ပၢၢ်ဆၢစးထီၣ်ဆိကတၢၢ်ဒ်လၢအဝဲထံတၢ်စွ့ကီၢ်ခီဟီၣ်ကဝီၤပူၤ, အဝဲန့ၣ်ပတဲသ့လီၤ. လၢခံမးဒီးပှၤသုးက့ၤသးလၢ အဝဲဒၣ် တနီသရံၣ်ကီၢ်ခီဒိၣ်တပၤမ့ၢ်နီၤ, ပမ့ၢ်တဲန့ၣ်လၢ တီတီမုၢ်ထီၣ်ဟီၣ်ကဝီၤလၢတပၤအံၤန့ၣ် မ့ၢ်နီၤ ပတဲသ့လီၤ. ဘၣ်ဆၣ်သနာ်က့ဒီး အဝဲပမ့ၢ်တဲန့ၣ်ကထီထီၣ်ဒီပုၢ်ဒီဝဲၢ်တၢ်ခါအံၤန့ၣ်မ့ၢ်နီၤ, လၢပဃုမၤလိသ့ဒီး ပနၢ်ပၢၢ်က့ၤသ့တနီၤအသိးဒီး အဝဲဒ်ပတဲပၠးဒီပုၢ်ဒီဝဲၢ်လီၤမ့ၢ်နီၤ. ပမ့ၢ်ကွၢ်လၢနၤစွဲယၤစွဲ နၤဆီလီၤယၤဆီလီၤဒီး အက့ၢ်အဂီၤပ့ၢ်ပပာ်လီၤဒီပုၢ်ဒီဝဲၢ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တဝီညါအံၤပတဲသကိးပှဲၤလီၤမ့ၢ်နီၤ. ဒီးအဝဲခဲအံၤလီၤဆီဒၣ်တၢ်နီၤ လၢကီၢ်အမဲရကၤတကပၤဒီး ပှၤလၢအအိၣ်ဝဲဒၣ်လၢ အဝဲဒၣ် တမ့ၢ်ဒီး coast မ့ၢ်နီၤ, ပမ့ၢ်တဲန့ၣ်လၢကီၢ်ခၢၣ်သးမ့ၢ်ဂ့ၤ ဒီးလၢအဝဲဒၣ် West Coast တပၤလၢမုၢ်ထီၣ်တကပၤမ့ၢ်နီၤ, မုၢ်ထီၣ်တကပၤဒီးတၢ်ခၢၣ်သးတကပၤဒီးတၢ်ချံၣ်ဖးဒိၣ်ညါမ့ၢ်နီၤ ခဲခဲမ့ၢ်နီၤ, တၢ်ချံၣ်ဖးဒိၣ်လီၤနီၤ. လၢခဲယအိၣ်တၢ်လီၢ်တတီၤမးန့ၣ် ဘၣ်တနံၤညါန့ၣ် လီၤတုၤလၢ အဝဲ minus ပတီၢ်နီၤ, minus 1 minus 2 တၢ်လၢ minus 1 minus 2 လီၤဒုန့ၣ် တၢ်ချံၣ်န့ၣ် 0 0 တုၤလၢ minus 1 minus 2 လီၤ ကလံၤအူဘၣ် ဒီပုၢ်ဒီဝဲၢ်ဖးန့ၣ် တၢ်ချံၣ်ဖးဒိၣ်ညါမ့ၢ်နီၤ. သနာ်က့ တၢ်လီၢ်ဟီၣ်ကဝီၤတတီၤတတီၤတဒ်သိးဘၣ် ကီၢ်အမဲရကၤန့ၣ်မ့ၢ်နီၤ, ဒ်သိးအဝဲ Nebraska State တဘ့ၣ်န့ၣ်နီၤ, State တဘ့ၣ်လီၤန့ၣ် အဝဲဒၣ်မုၢ်ထီၣ်ဒီးမုၢ်နုာ်ဒၣ်လဲာ်န့ၣ် အတၢ်ဆၢကတီၢ်တဒ်သိးဒံးဘၣ်, အဝဲဖျဲၣ်ခံလိာ်သးတနၣ်ရံၣ်အိၣ်ဒံးဝဲမ့ၢ်နီၤ. ဒီးအဝဲတၢ်ဆၢကတီၢ်တဒ်သိးဘၣ်အမဲာ်ညါန့ၣ် အဝဲတၢ်ဆၢကတီၢ်လၢနၣ်ရံၣ်န့ၣ်မ့ၢ် တဒ်သိးဘၣ်အမဲာ်ညါန့ၣ် အဝဲမူခိၣ်ကလံၤသီၣ်ဂီၤနာ်က့ တဒ်သိးလၢပှၤတၢ်လီၢ်အဂၤဘၣ်, ပှၤဝဲဒၣ်န့ၣ် တဲဒိပှၤဆၢတဲာ်သ့မ့ၢ်နီၤ, ဒ်သိးပှၤ state ဂၤတၢ်လီၢ်သ့ၣ်တဖၣ်တနီၤနီၤန့ၣ် အဝဲမ့ၢ်အိၣ်ဝဲဒၣ်လၢကလံၤစိးတပၤကလံၤထံးပၤဒ်န့ၣ် တဲဒိတၢ်မ့ၢ်ချံၣ်န့ၣ်ချံၣ်ပှဲၤလါပှဲၤလါလဲၤလၢအဂ့ၢ်, တၢ်မ့ၢ်ကိၢ်န့ၣ်ကိၢ်ပှဲၤလါလဲၤလၢအဂ့ၢ်, တၢ်မ့ၢ်စူၤစူၤ မ့မ့ၢ်လၢယအိၣ် အဝဲတၢ်ခၢၣ်သး Nebraska State ဒ်ပှၤသ့ၣ်ညါလီၤနီၤ, အဝဲမ့ၢ်ဘၣ်သးစူၤစူၤလီၤ ဒီပုၢ်ဒီဝဲၢ် အဝဲမ့ၢ်ဘၣ်သးချံၣ်ချံၣ်လီၤ အဝဲ တနွံအတီၢ်ပူၤန့ၣ်နီၤ, တနွံအတီၢ်ပူၤန့ၣ် အဝဲဆီတလဲသးအိၣ်သၢဘျီလွံၢ်ဘျီမ့ၢ်နီၤ, အဃိတၢ်န့ၣ် ပှၤတနီၤနီၤအိၣ်ဝဲဒၣ်တမုာ်ဘၣ် တူၢ်ဝဲတန့ၢ်အီၤဘၣ်နီၤ, တၢ်ချံၣ်တၢ်ဂိၢ်တၢ်ကိၢ် မ့ၢ်ဘၣ်သးကိၢ်ကိၢ်လၢ 100, အဝဲမ့ၢ်ကိၢ်န့ၣ်ကိၢ်တကွၢ်မ့ၢ် ကိၢ်လၢ 100 တုၤလၢ 100 degree, မ့ၢ်ချံၣ်န့ၣ်ချံၣ်လီၤတုၤလၢအဝဲ zero minus ဒ်န့ၣ်မး တၢ်မ့ၢ်စူၤန့ၣ်စူၤ စဲးတဲာ်ခံသီသီသီန့ၣ်မးနီၤ. လၢအိၣ်ညီနုၢ်လီၤဒီး တလီၤဆီလၢပဂီၢ်နီတမံၤဘၣ်နီၤ တဘျီတခီၣ်ဒီးသူၣ်မ့ၢ်ဘၣ်သးလီၤလီၤဒ်န့ၣ်မးနီၤ. Okay ဒ်လဲၣ်ဒ်လဲၣ်အီၤဒီး တဲသကိးတၢ်လၢခံဒီပုၢ်ဒီဝဲၢ်မး sorry နီၤ တဲတၢ်ကစီၣ်ထီစဲးဖိအဃိန့ၣ် တၢ်ဂ့ၢ်တၢ်ကျိၤလၢတဲပၠးဒီပုၢ်ဒီဝဲၢ်မုၣ်ကီၢ်သ့ၣ်တဖၣ်ဒီး ဆိကမိၣ်ဒီပုၢ်ဒီဝဲၢ်တနီၤနီၤဒီးကနၣ်တၢ်ကစီၣ်ကျိၤကျဲသနူလၢအဂၤလၢဒီပုၢ်ဒီဝဲၢ်လၢမၤ social media သ့ၣ်တဖၣ်အိၣ်ဒီး ကသ့ၣ်ညါကနၢ်ဟူဝဲအိၣ်တနီၤန့ၣ်လီၤ. တၢ်ဘျုးကိးဂၤဒဲးဒီပုၢ်ဒီဝဲၢ် ဟးဂီၤနံၤဟါနၤလၢကိးဒံကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးနီၤ.